မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၢ် ဟ့ၣ်ထီၣ်န့ၢ်တၢ်ကပီၤ, မးသဲအဆၢဒိၣ် 5 အဆၢဖိ 16, ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးကထံၣ်ဘၣ်သုမၤတၢ်ဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်ကပီၤမ့ၢ်တၢ်တမံၤလၢပလိၣ်ဘၣ်ဝဲ ဖဲလၢပလဲၤတၢ်လၢမုၢ်နၤအကတီၢ်အခါန့ၣ်လီၤ. တၢ်ကပီၤမ့ၢ်အိၣ်လၢပဂီၢ်ဒီး ပတၢ်လဲၤကျဲဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်တဖၣ် ပမ့ၢ်ဟီၣ်ခိၣ်အအံသၣ်, ပမ့ၢ်ဟီၣ်ခိၣ်အတၢ်ကပီၤတဖၣ်လီၤ. ဒ်ပမ့ၢ်ဟီၣ်ခိၣ်အတၢ်ကပီၤအသိး, ပမ့ၢ်ပှၤတဖၣ်လၢအဟ့ၣ်ထီၣ်အတၢ်ကပီၤဆူဟီၣ်ခိၣ်, ကဲထီၣ်တၢ်ကပီၤလၢပှၤဂၤအဂီၢ်စ့ၢ်ကီးဧါန့ၣ် အလီၢ်အိၣ်လၢပကဘၣ်သံကွၢ်လီၤက့ၤပသးန့ၣ်လီၤ. လၢပတၢ်အိၣ်မူအပူၤ တဘျီဘျီ ပတကဲထီၣ်တၢ်ကပီၤဆူပှၤလၢပဃုအမဲာ်ညါ, ပကဲထီၣ်တၢ်လီၤဃံၤလၢပှၤအံၤတဃၣ်ဖိအဂီၢ်အိၣ်ဝဲဒၣ်န့ၣ်လီၤ. ဖဲလၢပဖံးတၢ်မၤတၢ်လၢတၢ်လီၢ်တပူၤလၢ်လၢ်န့ၣ် ပထံၣ်ဘၣ်လၢပပှၤကညီသးစၢ်တဖၣ် အီတၢ်အီတၢ်အါမး တုၤဒၣ်လဲာ် ပှၤကလုာ်ဂၤတဖၣ်တဲဝဲလၢ မ့မ့ၢ်ကညီကလုာ်န့ၣ် တအီတၢ်တအိၣ်နီတဂၤဘၣ်. ဒီးတုၤမ့ၢ်ပှၤကညီကလုာ် ဒီးပှၤထံၣ်စ့ၢ်ကီးလၢပမ့ၢ်ပှၤခရံာ်ဖိတဖၣ်န့ၣ်လီၤ. လၢပတၢ်အိၣ်မူပတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ပကဘၣ်မ့ၢ်ပှၤတဖၣ်ထဲဒၣ်လၢ အကဲထီၣ်တၢ်ကပီၤလၢပှၤဂၤအဂီၢ်, ဒ်သိးကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအဂီၢ်န့ၣ် မ့ၢ်ပဝဲကိးဂၤ ပကဘၣ်မၤဝဲဒၣ်န့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, မၤစၢၤပှၤဒ်သိး ပကမ့ၢ်ပှၤတဖၣ်လၢအဟ့ၣ်ထီၣ်တၢ်ကပီၤဆူပှၤလၢပဃုန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.